ဂီၤနံၤဟါနၤလၢအဂ့ၤ သမူသကိး ပှၤဖှီၣ်ဖိခဲလၢာ်, ဒုးသ့ၣ်ညါသုတၢ်ကစီၣ်တခါခံခါန့ၣ်လီၤ. တၢ်ကစီၣ်ခီၣ်ထံးတခါန့ၣ် အဝဲ ဖဲလါယူၤ 26 သီ ဂီၤခီ 8 နၣ်ရံၣ်တခီန့ၣ်လီၤ. အဝဲ KNDO KNLA ဒီး PDF သ့ၣ်တဖၣ်ပာ်ဖှိၣ်ထီၣ်သးလၢထီၣ်ဝဲဒၣ်အူကြံၣ်ထၣ်စခါန့ၣ်, အူကြံၣ်ထၣ်သုးကလၢၤန့ၣ်လီၤ. အူကြံၣ်ထၣ်သုးကလၢၤန့ၣ် အဝဲ စခါဖးဒိၣ်တဖျၢၣ်စ့ၢ်ကီးလီၤ. အိၣ်ဝဲဒၣ်လၢ လၢညါခီန့ၣ်ကဲပှၤကညီအစခါနာ်က့ဒီး ပယီၤထီၣ်ဟံးန့ၢ်လၢအပူၤကွံာ် အနံၣ်တဘျုးဆံလံမး. အဃိသတးခဲန့ၣ် ပသုးမုၢ်ဒိၣ်လဲၤထီၣ်ကဒါက့ၤဝဲဖဲ လါယူၤ 26 သီနံၤန့ၣ်လီၤ. ဒီးပှၤလၢတၢ်ခိၣ်မဲ သုးကျိၤမ့ၢ်ဒၣ်အဝဲ ကိးလၢ အဝဲကဆီဝါသုးကျိၤ သုးကျိၤခိၣ်စီၤဝ့မံလီၤမးနီၤ. ဘိၣ်စးလိသ့ၣ်မတၤသ့ၣ် သုးခိၣ်ဘီဝဲသ့ၣ် တပာ်ခဲလၢာ်ခဲဆ့လီၤပှၤကျါန့ၣ်, ဒီးလဲၤထီၣ်ဝဲဒၣ်န့ၣ် ခီဖျိလၢ စခါဒိၣ်ဒီးသုးနီၣ်ဂံၢ်အါအဃိသတးဒီးထီၣ်ဝဲ လၢဟါခီဒုး တုၤလီၤလၢဟါခီ 8 နၣ်ရံၣ်ဧါ, ဖဲန့ၣ်န့ၣ် ထီၣ်ဆှံဝဲန့ၣ်ခဲလၢာ်လီၤမး. နာ်က့ဒီးအိၣ်ဒံးလၢ ဆှံပျီဂ့ၤဝဲဒံးဝဲဒၣ်တၢ်လီၢ်တၢ်ကျဲဒီးသုးပယီၤစံၣ်ဖျိးသ့ၣ်တဖၣ်ခဲလၢာ်ခဲဆ့နီၤ. ဒီးအဝဲန့ၣ်မ့ၢ်တၢ်ကစီၣ်ခီၣ်ထံးတခါ, ဒီးတၢ်ကစီၣ်ခံခါခါန့ၣ်လၢအဝဲ သထိၣ်ကီၢ်ဆၣ်နီၤ, လၢ သုးက့တၢသထိၣ်ကီၢ်ဆၣ်လၢ တလၢၤကီၢ်စဲၣ်ဆၢတပၤန့ၣ်နီၤ. ဖဲန့ၣ်သုးမီၤစိရိၤလဲၤနုာ်လီၤဝဲဒၣ်လၢသုးကျိၤလွံၢ်ကျိၤ, သုးကျိၤလွံၢ်ကျိၤဒီးလဲၤနုာ်လီၤဝဲဒၣ် တဘျီဃီနုာ်ဝဲလၢပှၤကညီသဝီတဖျၢၣ်, ပှၤကညီသဝီတဖျၢၣ်လၢတလၢၤကီၢ်စဲၣ်ဖဲန့ၣ်နီၤ. ဒီးသုးမီၤစိရိၤနုာ်လီၤဖဲန့ၣ်တဘျီဃီန့ၣ် လဲၤဒီးခးသံဝဲဒၣ် ပှၤဖိသၣ်တဂၤ, ဒီးပှၤက့ပှၤကွဲၢ်တဂၤ, ဒီးပှၤဂၤခဲလၢာ်ခဲဆ့ပှၤဂၤ 10 န့ၣ်န့ၣ်မး, အဝဲသ့ၣ်ဖီၣ်ဝဲတနီၤဒီးခးသံဝဲတနီၤဝံၤလီၤဒီး ထၢနုာ်ဝဲဒၣ်ဆူဒၢးအပူၤ ဟံၣ်အပူၤသ့ၣ်တဖၣ်အပူၤဒီးဒွဲၣ်အူထီၣ်က့ၤဝဲဟံၣ်န့ၣ်လီၤ. ဒွဲၣ်အူထီၣ်က့ၤသဝီဖဲန့ၣ်ဒီဖျၢၣ်လီၤနီၤ. ဒီးပှၤသံသ့ၣ်တဖၣ်န့ၣ် ဒွဲၣ်အူဝဲလၢသဝီပူၤအဃိသတး ပယီၤတၢ်မၤဒ်န့ၣ် တမ့ၢ်ထဲတဘျီဘၣ် လၢခံလၢပျၢၤန့ၣ် မၤဒၣ်ဝဲဒ်ထီဘိလီၤ မုၢ်တံၢ်သဝီန့ၣ် ခးသံဝဲ ခးဝဲကၠီဖံးကဒ့လီၤပလီၤဒီး ဒွဲၣ်အူဝဲလီၤ. လၢပူၤကွံာ်လၢ သုးက့ယဲၢ်လၢ အဝဲ ဘူးလၢသုးက့သၢဆၢတပၤန့ၣ်မး လၢညါခီလၢအပူၤကွံာ်အနံၣ် 30 20 ဘျဲၣ်မး, ဖဲန့ၣ်န့ၣ် သုးခိၣ်တဂၤ, သုးခိၣ်တဂၤအဝဲကဲသုးဒီးထီၣ်လၢတၢ်ခွဲမူလံမး, နာ်က့လၢခံန့ၣ် အဝဲက့ၤအိၣ်ဘှံးလၢ အဟံၣ်ဆၢကတီၢ်ဒီး သုးမီၤစိရိၤအသုးကျိၤဟဲကျိၤဟဲတုၤဒၢးခီၣ်ထံးဒီး ခးထီၣ်ဝဲဒၢးပူၤန့ၣ် အဟံၣ်ဖိဃီဖိန့ၣ် သံကၠီဖံးကဒ့လၢစံၣ်ဖျိး, အဟံၣ်ဖိဃီဖိန့ၣ် ပူၤဖျဲးတဂၤလီၤလၢအဟးလၢပှၤဒၢးအဃိန့ၣ်, မ့ၢ်တဟးပှၤဒၢးဒီးခးဝဲသံကၠီ, အဃိဒီးဖဲန့ၣ်န့ၣ် အဝဲ သုးခိၣ်တဂၤန့ၣ်ဒီးအဖိအမါဒီးအဖိလံၤသံကၠီဖံးကဒ့အိၣ်တ့ၢ်လီၤတဂၤလၢစံၣ်ဖျိးန့ၣ်လီၤနီၤ. အဃိသတးတၢ်မၤဒ် ပယီၤတၢ်မၤဒ်န့ၣ် တမ့ၢ်ထဲတဘျီလၢခံလၢပျၢၤလံၤလံၤလီၤ. အဃိသတးဖဲအကဲထီၣ်ဖဲအံၤလၢတလၢၤကီၢ်စဲၣ်ပူၤန့ၣ် အဝဲ မၤသံခးသံဒီးဒွဲၣ်အူသံဝဲဒၣ်ပှၤခဲလၢာ်န့ၣ် အဂၤ 10 န့ၣ်လီၤ. အဝဲမ့ၢ်တၢ်ကစီၣ်ခံခါတခါ ဒီးတၢ်ကစီၣ်သၢခါတခါနီၤ လၢ ကီၢ်ပယီၤပူၤန့ၣ်မး လၢကီၢ်ပယီၤပူၤ လီၤဆီဒၣ်တၢ် PDF သ့ၣ်တဖၣ်နီၤ, PDF သ့ၣ်တဖၣ်န့ၣ် ခဲန့ၣ် အသုးရ့ၣ်အိၣ်ထီၣ်ဝဲဒၣ် အရ့ၣ် 200 ဘျဲၣ်လံ, ဒီးဖဲန့ၣ်အဝဲ ပာ်ဖျါထီၣ်ဝဲဒၣ်တခါလၢ အဝဲ ဖဲအံၤမး ပယီၤကျိာ်ကွဲးဒၣ်နီၤ, အဝဲတအဲၣ်ဒိးအိၣ်လၢ အဝဲ တအဲၣ်ဒိးအိၣ်လၢမ့ၢ်အီၤလဲၣ်အခီၣ်ဖံးအဖီလာ်ဘၣ်, မ့ၢ်တအဲၣ်ဒိးတီၤလီၤကဒွံကျိာ်လၢ အဝဲမ့ၢ်အီၤလဲၣ် ခီၣ်ဖံးဖီလာ်ဘၣ်, ကစးထီၣ်ဒုး ကဒုးဝဲရူၤလီၤတုၤလၢမၤနၢၤကွံာ်မ့ၢ်အီၤလဲၣ်တစုလီၤနီၤ. အဃိသတးဒီးဖဲန့ၣ် မ့ၢ်ဒၣ် PDF သ့ၣ်တဖၣ်တၢ်ပာ်ဖျါ ဒီး PDF သ့ၣ်တဖၣ်န့ၣ် ပာ်လီၤဒီးတၢ်ဂီၤမူတၢ်ဒိလီၤဝဲ တၢ်ဂီၤဒီး ကွဲးလီၤလံာ်မဲာ်ဖျၢၣ်သ့ၣ်တဖၣ်အံၤ သုကွၢ်ဒီးသ့ၣ်ညါလီၤကွဲးဒၣ်လၢ မင်းတို့ စစ်ဖိနပ်အောက်မှာ ဘယ်တော့မှ ဒူးမထောက်ဘူး, ခီပညီတဲဝဲဒၣ်လၢ အဝဲ မ့ၢ်အီၤလဲၣ်အခီၣ်ဖံးဖီလာ်န့ၣ် တအိၣ်ဘၣ်, အဝဲတတီၤလီၤကဒွံကျိာ်နီတဘျီဘၣ်, တတီၤလီၤကဒွံကျိာ်နီတဘျီဘၣ်. အဃိသတးဒီးတဲဝဲဒၣ်လၢ PDF သ့ၣ်တဖၣ်အံၤန့ၣ်နီၤ ကစးထီၣ် ခီပညီ စးလၢစးထီၣ်ဒုးအီၤဒီးတုၤလၢခဲအံၤန့ၣ်နီၤ အဝဲ ကဒုးဝဲတုၤလၢန့ၢ်တၢ်မၤနၢၤတစုလီၤ. ဒီးခဲပထံၣ်ဘၣ်လၢအသုးရ့ၣ်တဖၣ်န့ၣ် အါထီၣ်ရူၤလီၤ. ဒီး အစုကဝဲၤသ့ၣ်တဖၣ်ဂ့ၤထီၣ်ဂ့ၤထီၣ်ရူၢ်လီၤန့ၣ်လီၤ. အဃိသတးဒီးခဲအံၤန့ၣ် လီၤဆီဒၣ်တၢ်လၢ အဝဲတၢ်ကစီၣ်သၢခါတခါအံၤန့ၣ် မ့ၢ်ဝဲဒၣ် PDF သ့ၣ်တဖၣ်န့ၣ် ထံၣ်ဆူလၢမ့ၢ်အလဲၤခီၣ်ထံးဘၣ်နီၤ. ဒီးတၢ်ကစီၣ်ဆူညါတခါန့ၣ်နီၤ အဝဲ PDF PDF အဝဲ ခးဝဲဒၣ် ပယီၤ ခီပညီခးဒၣ်ပယီၤလၢ သုးမီၤစိရိၤန့ၣ်မး ခီပညီခးဝဲဒၣ်န့ၣ် အဝဲခဲအံၤ ခဲ RPG တခါန့ၣ်နီၤ အဝဲသ့ၣ်ဒုးအိၣ်ထီၣ်ဝဲလၢအကစၢ်လီၤ. ဒီးမၤကွၢ်ဒီးတၢ်အီၣ်မံၤကစီဒီ ခီပညီကဲထီၣ်လိၣ်ထီၣ်ကစီဒီလီၤနီၤ. အဝဲမ့ၢ်တၢ်ကစီၣ်အဂၤတခါဒီး ဒီးတၢ်ကစီၣ်အကတၢၢ်တခါန့ၣ်နီၤ လၢ လါယူၤ 25 သီတနံၤတီၢ်ပူၤ သုးမီၤစိရိၤသံဝဲဒၣ် 39 ဂၤန့ၣ်လီၤ. မ့ၢ်လၢ ကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်ဒီး အဝဲကမျၢၢ်သုးသ့ၣ်တဖၣ်သံဝဲဒၣ်လွံၢ်ဂၤန့ၣ်လီၤ. ကဲပကွၢ်တဆီဆီ မါတလ့န့ၣ် ကလုာ် အဝဲ PDF သံတဂၤ, စကဲတဲမိၢ်ယွၤန့ၣ် PDF သံတဂၤ, လၢမကွ့တဲန့ၣ် ပီၣ်မၠိနဲၣ်န့ၣ် ဖဲန့ၣ်န့ၣ် အဝဲသုးမီၤစိရိၤသံ 12 ဂၤ, မကွ့တဲန့ၣ်လွံၢ်ဂၤ, မါတလ့တဲန့ၣ်သၢဂၤ, စကဲတဲလၢ တမူန့ၣ်ယဲၢ်ဂၤ, ဒီးစကဲတဲလၢရွှ့ၣ်ဘိၣ်န့ၣ် 15 ဂၤခဲလၢာ်န့ၣ် 39 ဂၤန့ၣ်လီၤ. တၢ်ဘျုးဒိၣ်မး သုကနၣ်တၢ်ကစီၣ်တနံၤညါန့ၣ်လီၤ. တၢ်ဘျုး.